အိၣ်ဆူၣ်အိၣ်ချ့ ဒီပုၢ်ဝဲၢ်လၢ Facebook ကိးဒံနီၢ်ဂၤဒဲး, မ်ယွၤလၢအမူဝဲတဂၤ ကလဲၤတၢ်ဒီးသုကဆိၣ်ဂ့ၤဆိၣ်ဝါဘၣ်သုကိးဒံနီၢ်ဂၤဒဲးတက့ၢ်. မ့ၢ်ယတၢ်ဆၢဂ့ၤဆၢဝါသု လၢဆၢကတီၢ်ခ့ခါခဲအံၤန့ၣ်လီၤ. တဂီၤညါအံၤ ပကအဲၣ်ဒိးမၤလိကဒီးဝဲဒၣ် လံာ်စီဆှံ ကစၢ်ယွၤကလုၢ်ကထါ, ကစၢ်ယွၤကလုၢ်ကထါလၢပကမၤလိလၢမုၢ်တဂီၤညါအံၤ, ဘၣ်မနုၤအဃိသတးလဲၣ်န့ၣ်န့ၣ်, ဒ်သိး ဒီပုၢ်ဝဲၢ်လၢဟီၣ်ခိၣ်ချၢဒီဖျၢၣ် ကဘၣ်သ့ပလီၢ်သူၣ်ပလီၢ်သး ဘၣ်ဃးလၢ ပတၢ်အိၣ်မူဖဲပအိၣ်မူဆၢကတီၢ်ခ့ခါခဲအံၤလီၤ. ဒီး ပကကွၢ်ဖဲမးသဲအဆၢဒိၣ် 19 အဆၢဖိ 16, 17, ယကဖးပၠးန့ၢ်သုတစဲးဖိဖဲ မးသဲအဆၢဒိၣ် 19 အဆၢဖိ 16, 17, တဲဒီးကွၢ်ကွၢ်, ပှၤတဂၤဟဲဆူအအိၣ်ဒီးစံးဘၣ်အီၤ, သရၣ်လၢအဂ့ၤဧၢ, ဒ်သိးယကအိၣ်ဒီးတၢ်မူအထူအယိာ်ဒီး, ယဘၣ်မၤတၢ်ဂ့ၤမနုၤတမံၤလဲၣ်. ဒီးစံးဘၣ်အီၤ, ဘၣ်မနုၤလၢနကိးယၤလၢပှၤအဂ့ၤလဲၣ်. ပှၤအဂ့ၤတအိၣ်ဘၣ်, အိၣ်ထဲယွၤတဂၤဧိၤလီၤ. ဘၣ်ဆၣ်ဒီးတၢ်မ့ၢ်မိၣ်လဲၤနုာ်ဘၣ်နသးဆူတၢ်မူအပူၤဒီး, တိၢ်န့ၢ်ဖံးဃာ်တၢ်မၤလိာ်တဖၣ်တက့ၢ်. အဃိသတးန့ၣ် တဘျီအခါ ဖဲကစၢ်ခရံာ်အစိၤလၢညါခါန့ၣ် ကစၢ်ခရံာ် ပှၤထူးပှၤတီၤတဂၤဟဲဝဲဒၣ်ဆူကစၢ်ခရံာ်အအိၣ်, ဒီးအဝဲတီၤလီၤဝဲလၢကစၢ်ခရံာ်အမဲာ်ညါလီၤန့ၣ် တဲဒၣ်ကိးဒၣ် သရၣ်လၢအဂ့ၤဧၢ, ဝဲကိးဝဲဒၣ်ကစၢ်ခရံာ် သရၣ်လၢအဂ့ၤဧၢ, ဒ်သိးဒီးယကန့ၢ်ဘၣ်တၢ်မူအထူအယိာ်န့ၣ်န့ၣ် ယကဘၣ်မၤဒ်လဲၣ်. ဝဲစံးဝဲဒၣ်, အဝဲစံးဒၣ်ကစၢ်ခရံာ်လီၤနၤ. ဖဲန့ၣ်ဆၢကတီၢ်န့ၣ်န့ၣ် ကစၢ်ခရံာ်န့ၣ်န့ၣ် တဲဆၢအီၤ, ဘၣ်မနုၤနကိးယၤလၢပှၤအဂ့ၤလဲၣ်. တၢ်လၢဟီၣ်ခိၣ်တဘ့ၣ်အံၤအချၢဃံအံၤန့ၣ် ပှၤအဂ့ၤတအိၣ်နီတဂၤဘၣ်. ပှၤအဂ့ၤန့ၣ်အိၣ်ဒၣ်ထဲကစၢ်ယွၤတဂၤဧိၤလီၤ. အဃိသတးန့ၣ် နမ့ၢ်အဲၣ်ဒိးတၢ်မူထူယိာ်န့ၣ်န့ၣ် နကဘၣ်လူၤထွဲတၢ်သိၣ်တၢ်သီ တၢ်ဘျၢ လၢကစၢ်ယွၤပာ်လီၤဝဲလၢမၢဝံကွဲးတ့ၢ်ဝဲသ့ၣ်တဖၣ်လီၤ. အဃိသတးန့ၣ် ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ပကဘၣ်ပလီၢ်ပသး, တၢ်လၢပကဲထီၣ်ပှၤကညီအံၤန့ၣ်န့ၣ် ပတဂ့ၤနီတဂၤဘၣ်. ပကဲထီၣ်ပှၤကညီန့ၣ်န့ၣ်န့ၣ် ပမ့ၢ်ပှၤတၢ်ဒဲးဘးဖိ, ပမ့ၢ်ပှၤအၢပှၤသီ, ပဟဲလီၤစၢၤလၢတၢ်ဒဲးဘး, ခီဖျိသးလၢပမိၢ်ဒိၣ်ပၢ်ဒိၣ်နီၢ်အုၣ်ဒီးစီၤအၤဒၣ်တကနၣ်ကစၢ်ယွၤကလုၢ်ဘၣ်အဃိ, ဒီးမၤတၢ်ဒဲးဘး, ဒီးပဟဲလီၤစၢၤလၢပှၤတၢ်ဒဲးဘးဖိ, ဒီးပတမ့ၢ်ပှၤဂ့ၤပှၤဝါဘၣ်. အဃိသတးန့ၣ် ထီဘိန့ၣ်န့ၣ်န့ၣ် ပမၤကမၣ်ဝဲဒၣ်ကအိၣ်ဝဲဒၣ်စ့ၢ်ကီးလီၤ. အဃိသတးန့ၣ် ပှၤကညီန့ၣ် တဂ့ၤတဝါဝဲဒၣ်နီတဂၤဘၣ်. တၢ်လၢပှၤဂ့ၤပှၤဝါန့ၣ် အိၣ်ဒၣ်ထဲကစၢ်ယွၤတဂၤဧိၤလီၤန့ၣ်န့ၣ်, ဒီပုၢ်ဝဲၢ်လၢဟီၣ်ခိၣ်ဒီဖျၢၣ် ပကြၢးသ့ၣ်ညါဝဲဒၣ်န့ၣ်လီၤ. မုၢ်မဆါတနံၤညါအံၤန့ၣ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ် ကွၢ်တလီၤလိာ်သး, တဲဆူးတဲဆါလိာ်သး, တဲအၢတဲသီလိာ်သး, တဲတရီတပါလိာ်သး အိၣ်ဒၣ်အါမးလီၤ. အဃိသတးန့ၣ်န့ၣ်န့ၣ် တၢ်သ့ၣ်တဖၣ်အံၤန့ၣ်န့ၣ် ပတကြၢးတဲဘၣ်, ပတကြၢးအ့ၣ်လိာ်ဆိးက့လိာ်ပသးဘၣ်. ပကကွၢ်ဒီးလံာ်စီဆှံတဆၢကဒီးဖဲ မးသဲအဆၢဒိၣ် 7 အဆၢဖိ 1 ဒီး 5, မးသဲအဆၢဒိၣ် 7 အဆၢဖိ 1 ဒီး 5, ဒ်သိးသုသုတဘၣ်တၢ်စံၣ်ညီၣ်တဂ့ၤဒီး စံၣ်ညီၣ်တၢ်သုဝဲတဂ့ၤ တဲဝဲ, နီၣ်ဂံၢ် 1 န့ၣ်န့ၣ်, ဒ်သိးသုတဘၣ်တၢ်စံၣ်ညီၣ်တဂ့ၤဒီး စံၣ်ညီၣ်တၢ်သုဝဲတဂ့ၤ, ဒီပုၢ်ဝဲၢ်သ့ၣ်ဧၢ, ပတဘၣ်ဟးစံၣ်ညီၣ်ပဒီပုၢ်ဝဲၢ်သ့ၣ်တဖၣ်ဘၣ်, ပှၤလၢပခိၣ်ပဃၢၤသ့ၣ်တဖၣ်ဘၣ်န့ၣ်, သ့ၣ်တဖၣ်န့ၣ်န့ၣ် ပတဘၣ်ဟးစံၣ်ညီၣ်ဘၣ်. ပမ့ၢ်စံၣ်ညီၣ်ပှၤလၢပဃၢၤန့ၣ်န့ၣ် မုၢ်တနံၤန့ၣ်န့ၣ် ကစၢ်ယွၤကစံၣ်ညီၣ်ဝဲက့လီၤ. အဒိ ပှၤတဂၤန့ၣ်န့ၣ် ဒိဖဲဆူၣ်, အီသံးဆူၣ်, နကလဲၤတဲအီၤ နၤနတပျၢ်ကျိၤ နတပျၢ်ကျဲ နအီသံး နပိာ်ကျိ နဒိဖဲ နလဲၤ casino နတဂ့ၤဘၣ်. ဒီးပတဲအီၤစ့ၢ်ကီးယၤန့ၣ် တသ့စ့ၢ်ကီးဘၣ်, ဒီပုၢ်ဝဲၢ်သ့ၣ် တသ့ဘၣ်. ဒ်ပမ့ၢ်ပှၤတၢ်ဒဲးဘးဖိဒ်သိးသိးလီၤ, ပမ့ၢ်ပှၤဟီၣ်ခိၣ်ဖိဒ်သိးသိးလီၤ. ပမ့ၢ်ယွၤအဖိမုၣ်ဖိခွါဒ်သိးသိးလီၤ. ပှၤကညီန့ၣ်န့ၣ် အပျၢ်ကျိၤဂ့ၤ တပျၢ်ကျိၤဂ့ၤ အီသံးဂ့ၤ ဘါတၢ်ဆူၣ်ဂ့ၤ လူၤပိာ်မုၣ်ပိာ်မၢၤဂ့ၤ မၤဘၣ်သး တဘၣ်လီၤဘၣ်ဒါဘၣ် နာ်က့သ့ၣ်ဂ့ၤန့ၣ်န့ၣ် ပမ့ၢ်ယွၤအဖိမုၣ်ဖိခွါဒ်သိးသိးလီၤ. ပှၤလၢအစံၣ်ညီၣ်တၢ်န့ၣ်အိၣ်ဒၣ်တဂၤလီၤ. ပှၤလၢအစံၣ်ညီၣ်တၢ်န့ၣ်အိၣ်ဒၣ်ကစၢ်ယွၤတဂၤလီၤ. နမၤတၢ်မ့ၢ်ဘၣ်ဒီး နကထံၣ်ကျဲလၢအဘၣ်လီၤ. နမ့ၢ်မၤတၢ်ဂ့ၤဒီး နကထံၣ်န့ၢ်ကျဲလၢအဂ့ၤလီၤ. ဒီးနမ့ၢ်မၤတၢ်အၢဒီး နကထံၣ်န့ၢ်ကျဲလၢအအၢလီၤ. ပှၤလၢအစံၣ်ညီၣ်တၢ်န့ၣ် အိၣ်ဒၣ်ထဲကစၢ်ယွၤတဂၤလီၤ. နၤယၤပဝဲမ့ၢ်ပှၤဟီၣ်ခိၣ်ဖိဒ်သိးသိး, ဒီးပမ့ၢ်ဝဲဒၣ်ယွၤအဖိမုၣ်ဖိခွါဒ်သိးသိးအဃိသတးန့ၣ် တဂ့ၤတကြၢးလၢပကစံၣ်ညီၣ်လီၤပသးတဂၤဒီးတဂၤဘၣ်. ဒီပုၢ်ဝဲၢ်သ့ၣ်, အဃိသတးန့ၣ် ပဘၣ်သ့ၣ်ညါဝဲဒၣ်န့ၣ်လီၤ. အဃိသတးန့ၣ် အဆၢဖိ 2 န့ၣ်တဲဝဲ, အဂ့ၢ်ဒ်အံၤ, သုကဘၣ်တၢ်စံၣ်ညီၣ်သုလၢတၢ်စံၣ်ညီၣ်လၢသုစံၣ်ညီၣ်တၢ်န့ၣ်လီၤ. ဒီးသုကဘၣ်တၢ်ဃီၣ်န့ၢ်သုလၢသုတၢ်ဃီၣ်လၢသုဃီၣ်တၢ်န့ၣ်လီၤ. နသုမ့ၢ်စံၣ်ညီၣ်နသု ဒီပုၢ်ဝဲၢ်, နသုမ့ၢ်စံၣ်ညီၣ်ပှၤလၢသုဃၢၤန့ၣ်န့ၣ် ကစၢ်ယွၤကစံၣ်ညီၣ်သု, သုမ့ၢ်သိၣ်ဃီၣ်ပှၤလၢသုခိၣ်သုဃၢၤန့ၣ်န့ၣ် မုၢ်တနံၤန့ၣ် ကစၢ်ယွၤကသိၣ်ဃီၣ်သုစ့ၢ်ကီးန့ၣ်လီၤ. အဝဲန့ၣ်ပဘၣ်သ့ၣ်ညါလီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, မုၢ်မဆါတနံၤညါအံၤ ပထံၣ်ဘၣ်လၢပှၤစံၣ်ညီၣ်ပှၤညီ, ပှၤသိၣ်ပှၤညီ, ပှၤဃီၣ်ပှၤညီ, ပှၤမၤဒုးမၤဒၢၣ်ပှၤညီ, ပှၤမၤပှၤညီလၢတၢ်စုဆူၣ်ခီၣ်တကးအိၣ်ဝဲအါမးလီၤ. ဘၣ်ဆၣ်သနာ်က့ ဒ်နမၤတၢ်အသိးန့ၣ်န့ၣ် နဘူးနလဲန့ၣ်န့ၣ် မုၢ်တနံၤန့ၣ် ကစၢ်ယွၤကမၤကၣ်နၤဒ်န့ၣ်အသိးလီၤ. အဃိသတးန့ၣ် ပက့ၤကွၢ်ဒီးဖဲမးသဲအဆၢဒိၣ် 7 အဆၢဖိ 3 န့ၣ်, ဒီးကျိၤတဘိလၢနမဲာ်သၣ်အပူၤန့ၣ် နတဆိကမိၣ်ဘၣ်ဒီး ဘၣ်မနုၤလၢနကွၢ်ထံတၢ်အလ့ၣ်အဒ့လၢနဒီပုၢ်ဝဲၢ်အမဲာ်သၣ်အပူၤန့ၣ်လဲၣ် တဲဝဲဒၣ်. အဃိသတးန့ၣ် ပကဲထီၣ်ပှၤကညီန့ၣ်န့ၣ် အဝဲန့ၣ်ကစၢ်ခရံာ်တဲဝဲဒၣ်လီၤ. ကစၢ်ခရံာ်ကိးဒဲးတဲ ကျိၤတဘိလၢနမဲာ်သၣ်အပူၤန့ၣ် နကွၢ်ထံကွၢ် နဟးထံၣ်န့ၢ်ပှၤတၢ်ကမၣ်လီၤ. ယကစၢ်, ယအိၣ်မူဒၣ်တဂ့ၤဘၣ်, ယအိၣ်မူဒၣ်တဘၣ်ဘၣ်, ယကစၢ်တထံၣ်လီၤယတၢ်ဂံၢ်ဆံးဘၣ်စၢ်ဘၣ်, ယကဟးထံၣ်လၢအပှၤတဂၤန့ၣ် အိၣ်မူဒၣ်တဂ့ၤဘၣ်, ပှၤတဂၤန့ၣ် ကန့ၣ်ကန့ၣ်ကန့ၣ်, ပှၤတဂၤန့ၣ်တပျၢ်ကျိၤဘၣ်, ကန့ၣ်ကန့ၣ် ယကဟးတဲအီၤညီ နၤန့ၣ်တပျၢ်ကျိၤဘၣ်, နၤန့ၣ်တဂ့ၤဘၣ်, နၤန့ၣ်နဘၣ်ဘှီလီၤနသးအိၣ်ဒံး, မ့ၢ်ဧါ, တကြၢးလၢယတဲဘၣ်. ဘၣ်မနုၤအဃိသတး ယကစၢ်တၢ်အိၣ်မူ, ယကစၢ်ဘၣ်ထံၣ်လီၤဆိယတၢ်ဂံၢ်ဆံးဘၣ်စၢ်, ယဘၣ်ထံၣ်လီၤဆိယတၢ်ကမူၤတၢ်ကမၣ်, မ့ၢ်ယၤန့ၣ်ယလၢပှဲၤဧါ, မ့ၢ်ယအိၣ်မူဒၣ်န့ၣ်ဂ့ၤဧါ, မ့ၢ်ယအိၣ်မူဒၣ်ဒ်သိးကစၢ်ယွၤတၢ်ဘၣ်သးဧါ, မ့ၢ်ယအိၣ်မူဒၣ်လဲၤဒ်သိးကစၢ်ယွၤကလုၢ်ကထါဧါ, ဒီးတကးဒံးဘၣ် မ့ၢ်ယဟံၣ်ဖိဃီဖိ, မ့ၢ်ယမါကနၣ်ယကလုၢ်ဧါ, မ့ၢ်ယဝၤကနၣ်ယကလုၢ်ဧါ, မ့ၢ်ယဖိမုၣ်ဖိခွါဘၣ်န့ၣ်ကနၣ်ယကလုၢ်ဧါ, မ့ၢ်ယမုၢ်ဂၢ်ဖါတံၢ် ဒီပုၢ်ဒီဝဲၢ်သ့ၣ်တဖၣ်န့ၣ်န့ၣ် အိၣ်မူဒၣ် ကနၣ်ဧါ. ဒီးပကစၢ်တၢ်အိၣ်မူ ပကစၢ်တၢ်ဂံၢ်ဆံးဘၣ်စၢ်ဒီး ပမ့ၢ်တထံၣ်လီၤဘၣ်ဒီး ပကဟးထံၣ်လၢပှၤဂၤတၢ်ကမၣ်န့ၣ်န့ၣ် အဝဲန့ၣ်န့ၣ် လ့ၤတက့ၤ ကစၢ်ခရံာ်တအဲၣ်ဘၣ်, ကစၢ်ခရံာ်တတူၢ်လိာ်ဘၣ်, ပဃုထံၣ်ပှၤတၢ်ကမၣ်တသ့ဘၣ်နီၤ. ကဲ အဃိသတးန့ၣ်န့ၣ် ဒီပုၢ်ဝဲၢ်သးဘိခဲလၢာ် ဖဲပက့ၤကွၢ်ဒီးဖဲမးသဲအဆၢဒိၣ် 7 အဆၢဖိ 4 န့ၣ်, ဒီးစံးဘၣ်န့ၣ် ဒီပုၢ်ဝဲၢ်, ဟ့ၣ်ယခွဲးထီၣ်ကွံာ် တၢ်အလ့ၣ်အဒ့အိၣ်လၢနမဲာ်သၣ်အပူၤတက့ၢ်ဒ်လဲၣ်. ဒီးကွၢ်ကွၢ်, ကျိၤတဘိအိၣ်လၢနမဲာ်သၣ်အပူၤဒ်န့ၣ်ဒ်လဲၣ်. ယဲၢ်န့ၣ်န့ၣ် ပှၤလီတၢ် ခွဲးထီၣ်ကွံာ်ဆိကျိၤတဘိအိၣ်လၢနမဲာ်သၣ်အပူၤန့ၣ်တက့ၢ်. အန့ၣ်ဒီး နကထံၣ်တၢ်ထံထံဆးဆးဒ်န့ၣ် ဒ်သိးနကခွဲးထီၣ်ကွံာ် တၢ်အလ့ၣ်အဒ့အိၣ်လၢနဒီပုၢ်ဝဲၢ်အမဲာ်သၣ်အပူၤန့ၣ်လီၤ. အဃိသတးန့ၣ်န့ၣ် ပကဲထီၣ်ပှၤကညီန့ၣ်န့ၣ် ပမ့ၢ်တဆိကမိၣ်ထံဆိကမိၣ်ဆးလီၤပသး, ပမ့ၢ်တဘှီလီၤပသး, ပမ့ၢ်တက့ၤကွၢ်ထံလီၤပသးဘၣ်ဒီး ပကဟးသိၣ်ပှၤညီလဲၤလဲၤ, ပကဟးတဲပှၤညီ နၤအံၤန့ၣ်တဂ့ၤဘၣ်, နၤအံၤန့ၣ်တဘၣ်ဘၣ်, နၤအံၤနအိၣ်မူဒၣ်တတီတလိၤဘၣ်, နၤအံၤနအီသံးဆူၣ်, နၤအံၤနဒိဖဲဆူၣ်, နၤန့ၣ်န့ၣ် နဖိအါ, နၤအံၤန့ၣ်နမါအါ, နၤအံၤန့ၣ်နဝၤအါ, နၤအံၤန့ၣ် နတပျၢ်ကျိၤနတပျၢ်ကျဲ, နကဟးတဲပှၤညီဒ်န့ၣ်တကလုာ်န့ၣ် မ့ၢ်ယကနီၢ်ကစၢ်တဂၤန့ၣ်န့ၣ် မ့ၢ်ယအိၣ်မူဒၣ်ဂ့ၤလံဧါ. အဃိသတးန့ၣ်န့ၣ် အရ့ဒိၣ်ဝဲဒိၣ်မး. ဒီးမုၢ်မဆါတနံၤညါအံၤန့ၣ်န့ၣ် အဲၣ်ဒိးတဲဒုးသ့ၣ်ညါဒီပုၢ်ဝဲၢ်, ပှၤကညီလၢ အပာ်လီၤသးလၢအကဲတရူးသရၣ်, သရၣ်သမါမ့ၢ်ဂ့ၤ, သရၣ် ဒီးတၢ်အိၣ်ဖှိၣ်သးပှၢ်မ့ၢ်ဂ့ၤ, ပှၤလၢအကဲဒ်သိးကၠီတကးဖယါတကးမ့ၢ်ဂ့ၤ, တၢ်အိၣ်ဖှိၣ်သးပှၢ်မ့ၢ်ဂ့ၤ, တၢ်အိၣ်ဖှိၣ်သရၣ်မ့ၢ်ဂ့ၤ, ပှၤလၢအပာ်လီၤသးလၢအဂ့ၤအဝါသ့ၣ်တဖၣ်န့ၣ်န့ၣ် ပဘၣ်ပလီၢ်သးဒိၣ်ကတၢၢ်လီၤ ဒီပုၢ်ဝဲၢ်သ့ၣ်. ပဘၣ်ပလီၢ်သးဒိၣ်ကတၢၢ်လီၤ. ပှၤတနီၤနီၤဖီၣ်လံာ်စီဆှံ, အဃိသတးန့ၣ် ပှၤတနီၤနီၤန့ၣ်န့ၣ် ကၠီဒီးလံာ်စီဆှံတဘ့ၣ် ကဟးတဲလီၤထူကလုၢ်ယွၤကထါပာ်သးလၢအဂ့ၤအဝါ အကနးအလၢအပှဲၤလီၤ. ဘၣ်ဆၣ်သနာ်က့န့ၣ် ပှၤလၢအဖီၣ်လံာ်စီဆှံဒီးအစံၣ်တဲၤတဲလီၤယွၤကလုၢ်ကထါန့ၣ်န့ၣ် ပဘၣ်ပလီၢ်သးဒိၣ်ကတၢၢ်လီၤ. ပဘၣ်ပျံၤအီၤဒိၣ်ကတၢၢ်လီၤ. နဖီၣ်ထီၣ်လံာ်စီဆှံတဘ့ၣ်အံၤ နကသိၣ်သီလီၤထူကလုၢ်ယွၤကထါဒီး နမ့ၢ်ဆိကမိၣ်လီၤနသးလၢ ယၤအံၤန့ၣ် ယဖီၣ်လံာ်စီဆှံ ယဘါတနံၤခံဘျီသၢဘျီ ယတန့ၢ်သးလၢယွၤ, ယၤအံၤမ့ၢ်ပှၤဂ့ၤလီၤ. နမ့ၢ်ဟးဒိးနဲၣ် ပှၤညီနၤအံၤနတဂ့ၤဘၣ်, နၤနအီသံးဆူၣ်, နၤန့ၣ်နဒိဖဲ, နၤန့ၣ်နတနၢကျဲဘၣ်, နမ့ၢ်ဟးနဲၣ်ပှၤညီတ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 ီယါန့ၣ်န့ၣ် နနဲၣ်ပှၤညီတဘိ, ဒီးအဝဲကက့ၤနဲၣ်လီၤဝဲဒၣ်နကစၢ်သးန့ၣ်န့ၣ် လွံၢ်ဘိ အဃိသတးန့ၣ်န့ၣ် တဂ့ၤဘၣ်. နနဲၣ်ပှၤညီန့ၣ် စုနၢတဘိလီၤ. အက့ၤနဲၣ်လီၤဝဲဒၣ်နၤလွံၢ်ဘိ. အဃိသတးန့ၣ်န့ၣ် ပတဘၣ်ဟးတဲအၢတဲသီ တဲတရီတပါ ပဒီပုၢ်ဝဲၢ်လၢပှၤလၢပခိၣ်ပဃၢၤသ့ၣ်တဖၣ်ဘၣ်. တဂ့ၤဝဲဒၣ်စ့ၢ်ကီးဘၣ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် နဖီၣ်ထီၣ်လံာ်စီဆှံ နမ့ၢ်သိၣ်ကမၣ်သီကမၣ်တၢ်န့ၣ်န့ၣ် အဝဲတပျၢ်ဖးယံာ်ကံ, နမ့ၢ်သိၣ်ကမၣ်သီကမၣ်တၢ်န့ၣ် တပျၢ်ဖးယံာ်ကံလီၤ. ဘၣ်မနုၤအဃိသတးလဲၣ်န့ၣ် ပှၤလၢအသိၣ်ကမၣ်သီကမၣ်တၢ် တၢ်မၤလိ ဟံးန့ၢ်တၢ်မၤလိလီၤန့ၣ်န့ၣ် သိၣ်ကမၣ်သီကမၣ်တၢ်သ့ၣ်တဖၣ်န့ၣ် မ့ၢ်ပှၤလၢအဆံးကတၢၢ်လၢမူခိၣ်ဘီမုၢ်အပူၤလီၤ. အဃိသတးန့ၣ်န့ၣ် သရၣ်သမါမ့ၢ်ဂ့ၤ, တၢ်အိၣ်ဖှိၣ်သးပှၢ်မ့ၢ်ဂ့ၤ, ကၠီတကၢ်ဖယါတကၢ်မ့ၢ်ဂ့ၤ, သုကဘၣ်ကွၢ်ထံအီၤယဲ ဒီပုၢ်ဝဲၢ်သ့ၣ်, သုကဘၣ်ကွၢ်အလုၢ်အလၢ်အသကဲးပဝး, အဟံၣ်ဖိဃီဖိ, အတၢ်အိၣ်မူလုၢ်လၢ်သကဲးပဝး, ဒီးအဟံၣ်ဖိဃီဖိလုၢ်လၢ်သကဲးပဝး, ပကဘၣ်ကွၢ်ထံခဲလၢာ်လီၤ. အဃိသတးန့ၣ် ပတၢ်လၢပှၤကညီန့ၣ်တဂ့ၤနီတဂၤဘၣ်. ဒ်သိးယဖးပၠးသုလံာ်စီဆှံမုၢ်ကီၢ် မးသဲ ဆၢဒိၣ် 19 ဆၢဖိ 16, 17 န့ၣ်န့ၣ် ကစၢ်ခရံာ်တဲပှၤကညီန့ၣ် တဂ့ၤနီတဂၤဘၣ်. ပမ့ၢ်ဝဲတၢ်ဒဲးဘးဖိ, ပမ့ၢ်ဝဲဟီၣ်ခိၣ်ဖိ, ပမ့ၢ်တၢ်အုၣ်တၢ်ကျၣ်, နကပာ်လီၤသးလၢနဂ့ၤနဝါလၢကျဲဒ်လဲၣ်. နမ့ၢ်ဖဲနအိၣ်မူန့ၣ် ဆၢကတီၢ်ခါဒုး နကတဆံသးဃံးဃံးဖိ နကွၢ်လိာ်သးဒုး ပှၢ်ဒိၣ်တၢ်ပိာ်ခွါပၠး, ဒိၣ်တၢ်ပိာ်မုၣ်အီၤပၠး, ဒိၣ်တၢ်ဖီဘၣ် ဒိၣ်တၢ်ဂ့ၤ, မဲာ်သၣ်ကရံၣ်ဒ်လီၤအဲၣ်နံၤထီၣ် ဘိးပာ်ပဆဲးလီၤပၠးမ့ၢ်ဧါ. ဒီးတုၤမ့ၢ်လၢမ့ၢ်သံတဘျီန့ၣ် မၤသးဒ်လဲၣ်. အသးသမူတဖျၢၣ်အံၤ မ့ၢ်တအိၣ်လၢအပူၤဘၣ်န့ၣ် နကလဲၤလၢပှၤဟံၣ်တဖျၢၣ် နကလဲၤကၠီၣ်ဒီးပှၤကၠိၣ်တကျီၢ်, ယကပာ်ဆိယတၢ်ကၠိၣ်တကျီၢ်အံၤ ဖဲနဟံၣ်ပူၤနီတနွံ, မ့မ့ၢ်အခံသီသၢသီကသ့ဧါ, ပှၤတတူၢ်လိာ်နီတဂၤဘၣ်. မ့ၢ်ဧါ, ပှၤတတူၢ်လိာ်နီတဂၤဘၣ်. ဖဲအတသံဒံးဘၣ်ဆၢကတီၢ်ဒုး, မ့ၢ်ဧါ, အိၣ်မူဒံးဆၢကတီၢ်ဒုး နမ့ၢ်လဲၤ နမ့ၢ်တဲပှၤညီ ယကလဲၤအိၣ်ဆိဖဲနဟံၣ်နီတသီခံသီမး, မ့ၢ်ဘၣ်ကသ့ဧါ, ဒီးယဖံးတၢ်မၤတၢ်စ့မ့ၢ်ပံၤမးဒီး ယကငါကဒါဟံၣ်ဃီ ဘၣ်သ့ၣ်သ့ၣ်န့ၣ် ပှၤကတူၢ်လိာ်နၤဒီး နဃ့အိၣ်ပှၤဟံၣ်ခံသီသၢသီ တနွံဧါ တလါန့ၣ် ပှၤတူၢ်လိာ်နၤဒီး, တုၤမ့ၢ်ပှၤတဂၤန့ၣ် နမုာ်ဒီးအီၤဖဲလဲၣ်မုာ်မုာ်, နရ့ဒီးအီၤဖဲနအိၣ်မူဆၢကတီၢ်ခါန့ၣ် မုာ်ဖဲလဲၣ်မုာ်မုာ်, တုၤမ့ၢ်လၢအမ့ၢ်သံလီၤန့ၣ်န့ၣ် နကလဲၤပာ်ဝဲဖဲဟံၣ်ပူၤတနွံန့ၣ် မတဂၤမးတတူၢ်လိာ်ဘၣ်. အဃိသတး တၢ်လၢပှၤကညီန့ၣ် တဂ့ၤတဝါနီတဂၤဘၣ်. ဒ်ပမ့ၢ်ပှၤဟီၣ်ခိၣ်ဖိ ပမ့ၢ်ပှၤတၢ်ဒဲးဘးဖိအသိးန့ၣ်န့ၣ် ပဟဲလီၤစၢၤလၢတၢ်ဒဲးဘးလီၤ. ဒီးပတဂ့ၤတဝါ ပတစီတဆှံနီတဂၤဘၣ်. ပှၤလၢအပာ်လီၤသးလၢအဂ့ၤအဝါအစီအဆှံတဂၤတဂၤန့ၣ်န့ၣ်, အဝဲန့ၣ်န့ၣ် မ့ၢ်ဝဲဒၣ်ဝံဘျၣ်သရၣ်ဘျၣ်လီၤ. ပဘၣ်သ့ၣ်ညါ ဝံဘျၣ်သရၣ်ဘျၣ်လီၤ. ပှၤကညီတဂ့ၤဘၣ်. တၢ်ကစၢ်ခရံာ်မးဒီး, ကစၢ်ခရံာ်မးန့ၣ် ပှၤထူးပှၤတီၤဟဲလၢအအိၣ်တဲအီၤဒီး, ကိးသရၣ်လၢအဂ့ၤဧၢ, ဒ်သိးယကန့ၢ်ဘၣ်တၢ်မူထူယိာ်န့ၣ် ယကဘၣ်မၤဒ်လဲၣ်. ကစၢ်ခရံာ်တဲဒၣ် ဘၣ်မနုၤနကိးယၤလၢပှၤလၢအဂ့ၤလဲၣ်. ပှၤအဂ့ၤတအိၣ်ဘၣ်, အိၣ်ကစၢ်ယွၤတဂၤလီၤ. ပှၤလၢအဂ့ၤန့ၣ်အိၣ်ယွၤတဂၤလီၤ. အဃိသတးန့ၣ် ကစၢ်ခရံာ်မးန့ၣ်န့ၣ် တကိးလီၤသးလၢပှၤဂ့ၤဒီး ပှၤဂ့ၤအိၣ်ယွၤတဂၤဒီး, နၤယၤပမ့ၢ်ပှၤဟီၣ်ခိၣ်ဖိန့ၣ်န့ၣ် ပမ့ၢ်ပာ်လီၤသးလၢပဂ့ၤပဝါပသ့ပဘၣ် ပကပီၤတဘၢၣ်ဘၣ်န့ၣ်ဒုး ပမ့မ့ၢ်ပှၤတီပှၤလိၤဒီး အဝဲန့ၣ်ဒုး အဝဲန့ၣ်ဒုးတပျၢ်ဖးယံာ်ကံလီၤ. အဃိသတးန့ၣ်န့ၣ် ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ ပကဘၣ်ပလီၢ်ပသးလီၤ. အဒိ ပှၤတဂၤန့ၣ်န့ၣ် ကသူတၢ်မူၤတၢ်ဘှီး, ကအီသံးဆူၣ်မး, အီသံးတနီၣ်ဟံၣ်နီၣ်ဃီနီၣ်ဖံးနီၣ်မၤဘၣ်. ဘၣ်ဆၣ်သနာ်က့န့ၣ် လၢလီၢ်ခံကတၢၢ်န့ၣ် ကဲထီၣ်ကဒါအံၤပှၤဂ့ၤပှၤဝါသ့ ဒီးပထံၣ်ဘၣ် ဃဲသဲမုၣ်ဒၣ်လဲာ်န့ၣ်န့ၣ် အက့ၤကဲထီၣ်ကဒါအံၤပှၤဂ့ၤပှၤဝါသ့ ပမ့ၢ်က့ၤကွၢ်တၢ်လၢလံာ်စီဆှံပူၤန့ၣ်န့ၣ်, ပမ့ၢ်က့ၤကွၢ်တၢ်လၢလံာ်စီဆှံပူၤန့ၣ်န့ၣ် ဃဲသဲမုၣ် လၢအဆါလီၤအီၣ်အသးတဂၤ, မုၢ်တနံၤပီၢ်ယၢ်လီၤက့ၤအသး, ဒီးက့ၤန့ၢ်ဘၣ်ကဒါအံၤတၢ်အုၣ်က့ၤခီၣ်က့ၤတၢ်မူထူယိာ်အိၣ်ဒၣ်စ့ၢ်ကီးန့ၣ်လီၤ. ဒီးပှၤတနၢကျဲဘၣ် ပှၤလူၤတၢ်မုာ်တၢ်ပျီၣ်, ပှၤအီၣ်တၢ်မူၤတၢ်ဘှီး, က့ၤပီၢ်ယၢ်လီၤဒါဂ့ၤဒါသးအိၣ်ဒီဒူၣ်လီၤ. တၢ်လၢပှၤကညီတဂၤန့ၣ်န့ၣ် အဂ့ၤတလၢအအၢတကၠီဘၣ်. ဒီးကအိၣ်မူကဘီဂ့ၤသး တၢ်အိၣ်မူဆၢကတီၢ်ခံခါခဲဖဲလဲၣ်န့ၣ်န့ၣ်, ဒီးပတသ့ၣ်ညါဘၣ်. တၢ်ခဲလၢာ်အိၣ်လၢကစၢ်ယွၤအစုပူၤလီၤ. တုၤမ့ၢ်လၢကစၢ်ယွၤမ့ၢ် အသးစီဆှံမ့ၢ်ထီၣ်ဘၣ်အသးလီၤန့ၣ်န့ၣ်, ဘှီလီၤသးတဘျီဃီဒီး ကဲထီၣ်ဂ့ၤ ဖိနၢ်လိၤ, ကဲထီၣ်ပှၤဂ့ၤပှၤဝါ, ကဲထီၣ်ကဒါက့ၤလၢ တၢ်အိၣ်ဖှိၣ်သရၣ်, ကဲထီၣ်ကဒါသရၣ်ပာ်စု, ကဲထီၣ်သရၣ်ဒိၣ်အိၣ်ဒီဒူၣ်လီၤ. အဃိသတးန့ၣ် နကကၠီဒီးလံာ်စီဆှံဖိတဘ့ၣ်, နကပာ်သးယၤယဂ့ၤ, နမ့ၢ်ထံၣ်ပှၤအီသံးဖိ, နမ့ၢ်ထံၣ်ပှၤဒိဖဲဖိ, နမ့ၢ်ထံၣ်ပှၤလၢအလူၤမုၣ်လူၤမၢၤ ဃဲသဲမုၣ် နကဆိကမိၣ်ဆံးအီၤ, နကကွၢ်တလီၤလ့ၤတက့ၤတသ့ဘၣ်. အဝဲန့ၣ်န့ၣ် နကွၢ်တလီၤပှၤညီတသ့ဘၣ်. ဘၣ်မနုၤအဃိသတးန့ၣ် နၤစ့ၢ်ကီးန့ၣ်န့ၣ် နမ့ၢ်ပှၤတၢ်ဒဲးဘးဖိ, နၤစ့ၢ်ကီးန့ၣ်န့ၣ် နမ့ၢ်ပှၤဟီၣ်ခိၣ်ဖိ, အဝဲမ့ၢ်တပျၢ်ကျိၤဘၣ်ဆၣ်သနာ်က့န့ၣ် အဝဲမ့ၢ်ယွၤဖိမုၣ်ဖိခွါ, နဲနပျၢ်ကျိၤနာ်က့သ့ၣ်န့ၣ် နကဲယွၤဖိမုၣ်ဖိခွါ, ဘၣ်ဆၣ်သနာ်က့န့ၣ် ပှၤလၢအကိးထီၣ်ကစၢ်ဧၢကစၢ်ဧၢန့ၣ် တတုၤလၢမူခိၣ်ဘီမုၢ်အပူၤကိးဂၤဒဲးဘၣ်. ပှၤလၢအတုၤလၢမူခိၣ်ဘီမုၢ်အပူၤန့ၣ် မ့ၢ်ပှၤလၢအမၤဘၣ်ထဲပၢ်ကစၢ်ယွၤအိၣ်လၢမူခိၣ်အသးလီၤ. နကကိးကစၢ်ယွၤ ကစၢ်ဧၢ ကစၢ်ဧၢ, နကမၤလၢဖယါတယါ, နထးခိၣ်န့ၣ် မ့မ့ၢ်ဖယါဖယါ, နသးန့ၣ် မ့မ့ၢ်ကါယါကါယါန့ၣ်န့ၣ် မူခိၣ်ဘီမုၢ်လၢနဂီၢ်န့ၣ် တတုၤဘၣ်. နပာ်လီၤသးလၢနဂ့ၤဒီး နမ့ၢ်ဟးတဲအၢတဲသီပှၤလၢနခိၣ်နဃၢၤန့ၣ်န့ၣ် အဝဲန့ၣ်န့ၣ်မ့ၢ် နမၤလီၤဃံၤနဒီပုၢ်ဝဲၢ်လီၤ. လ့ၤတက့ၤတန့ၢ်မူခိၣ်ဘီမုၢ်ဘၣ်. အဃိသတးန့ၣ် ပဘၣ်သ့ၣ်ညါ ဒီး ယဲဒၣ်န့ၣ် ယတူၢ်ဘၣ်ယဲလီၤ. ဖဲယကစၢ်တၢ်အိၣ်ဖှိၣ်ပူၤလီၤ. ဒီပုၢ်ဝဲၢ်သ့ၣ်, ယကစၢ်တၢ်အိၣ်ဖှိၣ်ပူၤလီၤ. ယၤလံတမ့ၢ်ပှၤဂ့ၤဘၣ်, လီၤတံၢ်, ယၤတမ့ၢ်ပှၤဂ့ၤဘၣ်, ယတမ့ၢ်ပှၤဂ့ၤဘၣ်ဝဲ, ယၤယမ့ၢ်ပှၤအၢပှၤသီ, ယမ့ၢ်ပှၤလၢအသူၣ်ဒိၣ်သးဖျိး, မ့ၢ်ပှၤလၢ တဘျီခါန့ၣ် ဖိအါမါအါ မ့ၢ်ဧါ, ယတမ့ၢ်ပှၤဂ့ၤဘၣ်. ဘၣ်ဆၣ်သနာ်က့န့ၣ်န့ၣ် ဒ်သိးဒီးယကန့ၢ်ဘၣ်တၢ်အမူအထူအယိာ်ကသ့အဂီၢ်န့ၣ်န့ၣ် မုၢ်မဆါတနံၤညါန့ၣ် ယဂုာ်ကျဲးစၢး, ယဂုာ်ကျဲးစၢး တၢ်ဖဲတၢ်သ့အိၣ်ဒီးယၤ တပှၢ်ပှၢ်, ဒီးယကျဲးစၢး, ဘၣ်မနုၤအဃိသတးန့ၣ် ပှၤကညီန့ၣ်တဂ့ၤနီတဂၤဘၣ် ဒီပုၢ်ဝဲၢ်သ့ၣ် တဂ့ၤဘၣ်. ဘၣ်မနုၤအဃိသတးန့ၣ်န့ၣ် ဖဲပအိၣ်မူဖဲဟီၣ်ခိၣ်ချၢဆၢကတီၢ်န့ၣ်န့ၣ် ပကဘၣ်ဖံးယဲ ဘၣ်မၤယဲ ဘၣ်အီၣ်ယဲ, ဒီးဘၣ်သန့ၤပသးလၢယွၤယဲ, ဒီးတုၤမ့ၢ်လၢပတၢ်အိၣ်မူကစၢ်ယွၤမ့ၢ်ထုးပသးသမူတဘျီဃီန့ၣ်န့ၣ် ပမ့ၢ်မၤဘၣ်တၢ်ဂ့ၤ, ဒီးပမ့ၢ်မၤဘျုးမၤဖှိၣ်ဘၣ်တၢ် ပမ့ၢ်အိၣ်မူဒံးတၢ်ဘၣ်ယွၤအသးဒီး ဘၣ်သ့ၣ်သ့ၣ်ပကန့ၢ်ဘၣ်တၢ်အုၣ်က့ၤခီၣ်က့ၤတၢ်မူအထူအယိာ်လီၤ. နပာ်လီၤသးလၢနဂ့ၤနဝါလဲၤလိာ်ပံနာ်က့သ့ၣ်ဂ့ၤန့ၣ်န့ၣ် တချုးလၢနသးသမူဟးထီၣ်ဘၣ်အခါန့ၣ်န့ၣ် နမ့ၢ်မၤကမၣ်တၢ်ထဲတထံၣ်ဖိန့ၣ်န့ၣ် လ့ၤတက့ၤတန့ၢ်ဘၣ်မူခိၣ်ဘီမုၢ်ဘၣ် နဘၣ်သ့ၣ်ညါလီၤ. အဃိသတးန့ၣ် ပတမ့ၢ်ပှၤဂ့ၤပှၤဝါဘၣ်. ဖဲပအိၣ်မူဆၢကတီၢ်န့ၣ်န့ၣ် ပကဘၣ်အိၣ်မူဒ်သိးတၢ်ဘၣ်ယွၤအသးဒီး တၢ်လၢတဂ့ၤဘၣ်န့ၣ်န့ၣ် ဒ်သိးကဂ့ၤထီၣ်အဂီၢ်န့ၣ်န့ၣ် ပကဘၣ်ဂုာ်ကျဲးစၢးဘှီ ဘှီ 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 ဘှီ, ဖဲပအိၣ်မူဖဲဟီၣ်ခိၣ်ချၢတကၠိတၢ်ပဝဲန့ၣ်န့ၣ် ပကဘၣ်ဘှီပတၢ်အိၣ်မူန့ၣ်န့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤ. ပမ့ၢ်တဘှီဘၣ်န့ၣ်န့ၣ် ပမ့ၢ်သံလၢပမၤတၢ်ဒဲးဘးတခါခါဒီး အဝဲန့ၣ်န့ၣ် တၢ်ဒဲးဘးအလုၢ်အပှ့ၤန့ၣ် မ့ၢ်တၢ်သံလီၤ. အဃိသတးန့ၣ် ပဘၣ်သ့ၣ်ညါလီၤ. ပလီၢ်န့ၣ်မ့ၢ်ဒၣ်လရာ်မ့ၣ်အူလီၤ. တၢ်စံၣ်ညီၣ်လၢလီၤထူလီၤယိာ်လီၤ. အဃိသတးန့ၣ်န့ၣ် တၢ်အိၣ်ဖှိၣ်သးပှၢ်တနီၤနီၤ, တမ့ၢ်ကိးဂၤဒဲးဘၣ် တနီၤနီၤ, တၢ်အိၣ်ဖှိၣ်သးပှၢ်တနီၤနီၤ, တၢ်အိၣ်ဖှိၣ်သရၣ်တနီၤနီၤ, တဲဝဲဒၣ်ကၠီခိၣ်ပီၤလဲၤလဲၤဧၢ, ကၠီခိၣ်ပီၤလဲၤလဲၤန့ၣ် တမ့ၢ်ပှၤဂ့ၤဘၣ်. မ့ၢ်ဧါ, ကၠီခိၣ်ပီၤလဲၤလဲၤန့ၣ် ပှၤအၢပှၤသီ, ဘၣ်ဘှီဒီးသးအိၣ်ဒီးဒူၣ်ဒံး, ဘၣ်ဘှီတၢ်အိၣ်မူအိၣ်ဒီးဒူၣ်ဒံး. မ့ၢ်ကၠီခိၣ်ပီၤလဲၤလဲၤတူၢ်လိာ်သ့လီၤ. ကၠီခိၣ်ပီၤလဲၤလဲၤမ့ၢ်ပှၤအၢပှၤသီခဲဂၤအံၤန့ၣ် ဒ်သိးကၠီခိၣ်ပီၤလဲၤလဲၤ ကန့ၢ်ဘၣ်တၢ်မူထူယိာ်န့ၣ် ကၠီခိၣ်ပီၤလဲၤလဲၤဘှီလဲၣ်ကိးလီၤ, ဘှီလီၤ, တဘှီတသ့ဖဲသ့န့ၣ် ဘှီလီၤ. တၢ်လၢပကဲထီၣ်ဟီၣ်ခိၣ်ဖိန့ၣ်န့ၣ် ပဂ့ၤတလၢာ်အၢတကၠီဘၣ်တဘျီတခီၣ်န့ၣ် ပမၤကမၣ်တၢ်ကအိၣ်ဝဲစ့ၢ်ကီးလီၤ. မ့ၢ်ဧါ, အဃိသတးန့ၣ် ပမၤကမၣ်တၢ်အိၣ်လီၤ. ဘၣ်ဆိကမိၣ်, ပဟးဒ်န့ၣ် မုၢ်ဆါခီလံတကံ ပကွၢ်လီၤပခီၣ်ထံး, ပခီၣ်ဘၣ်တိၢ်ပလီၤဃံၤသ့. မ့ၢ်ဧါ, ပဟးမုၢ်ဆါခီလံတကံမးန့ၣ် ပခီၣ်ဘၣ်တိၢ်ပလီၤဃံၤသ့. ပအီၣ်ဒၣ်လၢပကိာ်ပူၤန့ၣ် ပပျ့ၤန့ၣ် အိၣ်လၢပကိာ်ပူၤန့ၣ် တဘျီတခီၣ်န့ၣ်န့ၣ် ပအ့ၣ်လီၤဘၣ်ပပျ့ၤအီၤတသ့စ့ၢ်ကီးလီၤ. အဃိသတးန့ၣ်န့ၣ် ပကဲထီၣ်ပှၤကညီန့ၣ်န့ၣ် ပမၤကမၣ်တၢ်အိၣ်ဝဲစ့ၢ်ကီးလီၤ. ပတပူၤဒီးတၢ်ကမၣ်နီတဂၤဘၣ်. ဘၣ်ဆၣ်သနာ်က့ ပကဘၣ်ဘှီထီဘိလီၤ. ပှၤလၢအတဲအၢတဲသီ စီၤခိၣ်ပီၤလဲၤလဲၤနၤအံၤန့ၣ်န့ၣ် နကဘၣ်ဘှီလံ နတၢ်အိၣ်မူအိၣ်ဒီးဒူၣ်န့ၣ်န့ၣ် ပှၤလၢအတဲတဂၤန့ၣ်န့ၣ် ဘၣ်ဆိကမိၣ်လိာ်သး မ့ၢ်ယၤန့ၣ်န့ၣ်န့ၣ် ယဟးတဲပှၤလၢယဃၢၤ ယဟးတဲအၢတဲသီပှၤညီ လၢနဘၣ်ဘှီ မ့ၢ်ယၤတဂၤ မ့ၢ်ယဂ့ၤလံဧါ. မ့ၢ်ယကစၢ်အိၣ်မူယလုၢ်လၢ်သကဲးပဝး ယတၢ်ဖံးတၢ်မၤဒီးယဟံၣ်ဖိဃီဖိသ့ၣ်ဂ့ၤလံဧါ. မ့ၢ်လီၤတံၢ်ယၤ, မ့ၢ်ယသန့ၤသးလၢယွၤ 100% ပှဲၤပှဲၤလံဧါ. ယဘၣ်ဆိကမိၣ်လိာ်သးလီၤ. ယမ့ၢ်တဆိကမိၣ်လီၤ ယကစၢ်တၢ်ဂံၢ်ဆံးဘါစၢ်ဝဲဒီး ယမ့ၢ်ဟးတဲဝဲညီ, ကၠီၤသူနၤန့ၣ်တဂ့ၤဘၣ်, ကၠီၤဝါနၤတဂ့ၤဘၣ်, နီၢ်ဝါနၤန့ၣ်တဂ့ၤဘၣ်, ကၠီခိၣ်ပီၤလဲၤလဲၤနၤအံၤတဂ့ၤဘၣ်. နမ့ၢ်ဟးနဲၣ်ဝဲညီတဘိန့ၣ်န့ၣ် ကနဲၣ်လီၤဝဲဒၣ်နၤလၢလွံၢ်ဘီ လွံၢ်ဘီ လွံၢ်ဘီ. ဒီပုၢ်ဝဲၢ်ကိးဂၤဒဲး, ခရံာ်ဖိမ့ၢ်ဂ့ၤ ဘါသီခါမ့ၢ်ဂ့ၤ, အဝဲန့ၣ် ပကဘၣ်သ့ၣ်ညါလိာ်သးလၢ ပမ့ၢ်ပှၤတၢ်ဒဲးဘးဖိလီၤ. ပတဘၣ်စံးအၢစံးသီကတိၤအၢကတိၤသီပှၤလၢပဃၢၤဘၣ်. ပျ့ၤတဘ့ၣ်န့ၣ်န့ၣ် သုမ့ၢ်ကွၢ်လၢလံာ်ယၤကိာ်အပူၤန့ၣ်န့ၣ်, ပျ့ၤတဘ့ၣ်န့ၣ်န့ၣ် ဒ်သိးမ့ၣ်အူလီၤ ဆံးဆံးဖိ မၤကဲၤထီၣ်မ့ၣ်အူဖးဒိၣ်လီၤ. မ့ၣ်အူဆံးဆံးဖိန့ၣ် မၤကဲၤထီၣ်တၢ်ဖးဒိၣ်သိးန့ၣ် ပပျ့ၤတဘ့ၣ်န့ၣ်န့ၣ် ဆံးဆံးဖိနာ်က့သ့ၣ်န့ၣ် ဒိးကဲထီၣ်တၢ်အ့ၣ်လိာ်ဆိးက့ တၢ်ဆိၣ်တၢ်ထု ဖးဒိၣ်ဖးယံၤလီၤ. ဒီးပပျ့ၤတဘ့ၣ်န့ၣ်န့ၣ် အရ့ဒိၣ်ကတၢၢ်လီၤ. ပချၢချဲအီၤမ့ၢ်တဘၣ်ဘၣ်န့ၣ်န့ၣ် ပကိာ်ဘိတဲာ်အီၤသ့, ပသးသမူဘၣ်ဟးထီၣ်အီၤသ့, တကးဒံးဘၣ်န့ၣ် ပပျ့ၤတဘ့ၣ်ဆှၢဝဲလၢနရၤဂုၤဒီးသ့လီၤ. အဃိသတးန့ၣ် ဖဲပအိၣ်မူလၢဟီၣ်ခိၣ်ချၢဆၢကတီၢ်န့ၣ် မ့ၢ်တၢ်လၢအရ့ဒိၣ်ကတၢၢ်န့ၣ် ပပျ့ၤတဘ့ၣ်န့ၣ်န့ၣ် ပဘၣ်ပၢၤဃာ်လီၤ. ပနီၢ်ခိက့ၢ်ဂီၤဒီတဂၤအံၤန့ၣ် ပပူၤအိၣ်ဒၣ်ပှဲၤဆူလဲၣ် ခွံဆူ အိၣ်နၢ်ပူၤ, မဲာ်ချံပူၤ, နါဒ့ပူၤ, ကီၢ်ပူၤ, ခံပူၤ, မ့ၢ်ယၤ, ပပူၤန့ၣ်အိၣ်ဒၣ်ခွံဆူ, တၢ်ခွံဆူန့ၣ်န့ၣ် တၢ်လၢအဘၣ်အၢကတၢၢ်တဆူန့ၣ် မ့ၢ်ဒၣ်ပကီၢ်ပူၤလီၤ. ပကီၢ်ပူၤတဆူန့ၣ် အဘၣ်အၢကတၢၢ်လီၤ. ပဘၣ်သ့ၣ်ညါလီၤ. အဃိသတးန့ၣ်န့ၣ် ပကဲထီၣ်ပှၤကညီန့ၣ်န့ၣ်န့ၣ် ပတဘၣ်ပာ်လီၤသးလၢယၤယဂ့ၤ, ဒီးနၤန့ၣ်တဂ့ၤဘၣ်န့ၣ်န့ၣ်, နဲၣ်တံၢ်အီၤညီလၢနစုနီတဂၤတဂ့ၤ ဒီပုၢ်ဝဲၢ်သးဘိလၢယအဲၣ်သ့ၣ်ဧၢ, နသုမ့ၢ်ဂ့ၤန့ၣ်န့ၣ် ဂ့ၤအီၤကစုဒုဖိ, နသုမ့ၢ်ဝါန့ၣ် ဝါအီၤကစုဒုဖိ, သုအိၣ်မူအမ့ၢ်ဘၣ်န့ၣ် ဘၣ်အီၤကစုဒုဖိ, ဒီးသုဟံၣ်ဖိဃီဖိနာ်က့သ့ၣ်န့ၣ် ပဆၢမုၢ်လၢ်လၢကအိၣ်မူကဘၣ်ဝဲစ့ၢ်ကီးလီၤ. နသုပာ်လီၤသးလၢသုဂ့ၤသုဝါ သုအိၣ်မူဒၣ်ဘၣ်ယွၤအသး သုကဟးဒိးနဲၣ်အီၤညီ နၤတဂ့ၤဘၣ် နၤတဂ့ၤဘၣ် နၤတဂ့ၤဘၣ်, အဝဲန့ၣ်န့ၣ်န့ၣ် မ့ၢ်နတဲလီၤနကစၢ်သးလီၤ. ပှၤဟီၣ်ခိၣ်ဖိတဂ့ၤတဝါနီတဂၤဘၣ်, ပှၤဟီၣ်ခိၣ်ဖိန့ၣ်န့ၣ် တဂ့ၤဘၣ်, ပှၤလၢအဂ့ၤန့ၣ်အိၣ်ယွၤတဂၤလီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, တဂီၤညါအံၤန့ၣ် အဲၣ်ဒိးတဲဒုးသ့ၣ်ညါနၢ်ဟူသုပှဲၤလီၤ. ပှၤလၢဟးတဲအီၣ်ပှၤဂ့ၢ်ဆူၣ်, ပှၤလၢဟးဒိးနဲၣ်ပှၤညီလၢအစုနၢ နၤတဂ့ၤဘၣ် နၤတဂ့ၤဘၣ်န့ၣ် မ်နသုကသ့ၣ်ညါလီၤသုသးဒီး ပီၢ်ယၢ်လီၤက့ၤသုသးစ့ၢ်ကီးတက့ၢ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤဆိၣ်ဝါဒီပုၢ်ဒီဝဲၢ်ကိးဒံနီၢ်ဂၤဒဲးတက့ၢ်လီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ.